ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တံၤဖိသကိးဖိ ဖံးဘိးညၣ်တံၢ် သရၣ်သမါ ဖိဒိၣ်ကၢ်လံၤ လီၤဘူးလီၤယံၤသ့ၣ်တဖၣ် ကိးဒံကိးဂၤ မ်သုဘၣ်မုာ်သးဖှံထီဘိတက့ၢ်. ဒီပုၢ်ဒီဝဲၢ်သ့ၣ်တဟါညါအံၤ တၢ်ကစီၣ် ယဟံးန့ၢ်ဝဲဒၣ်လၢ မတ္ထိ Online ကွဲးလီၤဝဲဒၣ်ခိၣ်တီ တဲဝဲ สื่อนอกเผยเบื้องหลังสังหารอายาโตลเลาะห์ คาเมเนอี อิสราเอลแฮ็กกล้องสัญญาณโทรศัพท์หลายปี အဝဲန့ၣ်မ့ၢ်တၢ်ကစီၣ်ခိၣ်တီလၢယိၤကျိာ် တဲဝဲထံဂုၤကီၢ်ဂၤအတၢ်ကစီၣ်ပာ်ဖျါထီၣ်ဝဲဒၣ် တၢ်မၤသံဝဲဒၣ် အယါတိလီ အါလံ ခါမနံအံ ညီကၣ်က့ၤတဘျီညါအံၤ ဟဲသးခီဖျိလၢအံၣ်စရ့လးန့ၣ် hack နီၤ hacker မး hack ဝဲဒၣ် camera လၢအအိၣ်ဘူးဒီး ခါမနံအံ အတၢ်လီၢ်သ့ၣ်တဖၣ် ဝံၤဘျီန့ၣ် hack ဝဲဒၣ် အ phone တဘျုးနံၣ်လံ တဲဝဲဒၣ်ကကန့ၣ်န့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 3 3 2026 ဖဲမုၢ်ဃ့ၢ်လီၤ 3 နၣ်ရံၣ် 16 ပနံးန့ၣ်လီၤ. ပှၤတဂၤဧၢ မ့မ့ၢ်ကန့ၣ်န့ၣ်ဒုးတၢ် အံၣ်စရ့လးမ့ၢ်ဘၣ်သးမၤသံဝဲဆၢကတီၢ်မတၤဒုလဲၣ် မၤသံဝဲဒၣ်သ့ ဘၣ်မတၤဒုလဲၣ် တၢ်သ့ၣ်ညါဝဲ အတၢ်ဟူးထီၣ်တၢ်ဟူးလီၤအိၣ်ဖဲလဲၣ် လဲၤဖဲလဲၣ်က့ၤဖဲလဲၣ် လၢကိးဆၢကိးကတီၢ်ဒဲးဒီး အိၣ်က့ၤတခါလီၤလၢမ့ၢ်ကမၤဝဲဒၣ်ဖဲလဲၣ်တနံၤလဲၣ်န့ၣ်လီၤ. အဃိသတးဒီးန့ၣ် တၢ်တဝီညါအံၤ တၢ်ဖးလီၤဆီက့ၤနၤ ဖးလီၤဆီဒ်လဲၣ်န့ၣ်ဒီး ပထံၣ်ဘၣ်လၢ အဝဲသံညီညီကၣ်က့ၤကလး လၢကျိဖးဒိၣ်လီၤထံၣ်ဂီၤ ကျုၤလီၤထံၣ်ဂီၤန့ၣ်ဒီး တၢ်ကစီၣ်ဟးထီၣ် confirm confirm ထံၣ်ဂီၤလၢ အဝဲ အံၣ်စရ့လးအတၢ်ကစီၣ်န့ၣ်မး တဲဝဲဒၣ်လၢပခးလီၤလံ အိၣ်က့ၤလၢပကဘၣ် confirm က့ၤလီၤ မ့ၢ်ကဲထီၣ်ပာ်ထီ တကဲထီၣ်ပာ်ထီ ဒီးတၢ်ကစီၣ်ဟးထီၣ်လၢ ဘၣ်ဝဲဒၣ်တၢ်လၢအဒိၣ်ကတၢၢ်တဂၤအံၤသပှၢ်ကတၢၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် Iran International website တခါ အဝဲပာ်ဖျါထီၣ်ဝဲဒၣ် Financial Times အတၢ်ကစီၣ်သန့ဘၣ်ဃးဒီး အယါတိလီ အါလံ ခါမနံအံ အတၢ်သံ အဝဲပာ်ဖျါထီၣ်ဝဲဒၣ် တဲဝဲအံၣ်စရ့လးန့ၣ်ဒီး hack ဝဲဒၣ် camera phone လၢကပိာ်ထွဲဝဲဒၣ် ခါမနံအံ အခံန့ၣ်ဖးယံာ်လံ. တၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကအံၤလၢ အံၣ်စရ့လးအဘံၣ်ဘၢတဂၤ အဝဲကွဲးဝဲဒၣ်ကကအံၤ ဘံၣ်ဘၢတဂၤအံၤ ဒီးလၢအပူၤကွံာ်သ့ၣ်တဖၣ်တဘျုးဂၤ ဒီးပှၤအဂုၤအဂၤသ့ၣ်တဖၣ် သ့ၣ်ညါဝဲဒၣ်ဂ့ၤဘၣ်ဃးဒီးအံၣ်စရ့လးအတၢ်ဖံးတၢ်မၤတခါအံၤ ဒီးအံၣ်စရ့လးမ့ၢ်ပှၤလၢအ hack ဝဲဒၣ် camera လၢအအိၣ်တကုဝဲဒၣ် Tehran အဝ့ၢ်ဖးဒိၣ်ပူၤ ဝံၤဘျီန့ၣ် မ့ၢ်ပှၤသ့ၣ်တဖၣ်လၢအနုာ်လီၤဝဲဒၣ် လၢ Iran အ phone connection အပူၤသ့ၣ်တဖၣ် ဒ်သိးဒီးကနုာ်လီၤကွၢ်ဝဲဒၣ် Iran အခိၣ်အနၢ်သ့ၣ်တဖၣ်အတၢ်ဟူးတၢ်ဂဲၤ တကးဒံးဘၣ် တဲဝဲဒၣ်နုာ်လီၤစ့ၢ်ကီးဝဲဒၣ်လၢပှၤလၢအကဲဝဲဒၣ် Iran အခိၣ်အနၢ်သ့ၣ်တဖၣ်အ bodyguard အကျါစ့ၢ်ကီးန့ၣ်လီၤ. ဒီးနုာ်လီၤလိာ်ဝဲဒၣ်လၢလိာ်ဖဲန့ၣ်ဒီး ပှၤတဂၤဧၢ, နုာ်လီၤဝဲဒၣ်လၢအ bodyguard, နုာ်လီၤဝဲဒၣ်လၢ camera လၢအအိၣ်ဝဲဒၣ်လၢ Tehran အဝ့ၢ်ပူၤသ့ၣ်တဖၣ်, နုာ်လီၤပပၢတုၤလၢ Iran အ phone connection အခိၣ်ဆၢၣ် အကိပူၤ နုာ်လီၤဝဲဒၣ်န့ၣ်လီၤပျီတဲဝဲ, တချုးလၢအမၤသံဝဲဒၣ်ဒံးဘၣ်အဆၢကတီၢ်ခါန့ၣ်, တၢ်ကစီၣ်န့ၣ်တကးဒံးဒံးခံခါဘၣ် အဝဲ ပာ်ဖျါထီၣ်ဝဲဒၣ်ကကအံၤ ကွဲးဝဲဒၣ်လၢယိၤကျိာ် တဲဝဲဒၣ် กล้องจราจรเกือบทั้งหมดในเตหะรานถูกแฮ็กมานานหลายปีแล้ว တဲဝဲဒၣ်လၢ camera လၢဘၣ်တၢ်ဆီၣ်လီၤဝဲဒၣ်လၢကျဲမုၢ်ပူၤလၢ Tehran အဝ့ၢ်န့ၣ် အံၣ်စရ့လး hack ဝဲဒၣ် နုာ်လီၤဝဲဒၣ် ကွၢ်ဝဲဒၣ်တဘျုးနံၣ်လံ တဲဝဲဒၣ် ကၠီသူအကၠီဝါ ပှၤလၢအဲၣ်ဒိးကွၢ်ဝဲဒၣ်သ့ၣ်တဖၣ် တၢ်လဲၤထီၣ်တၢ်လဲၤလီၤဖဲလဲၣ် အမ့ၢ်အိၣ်လၢ Tehran ဝ့ၢ်ပူၤန့ၣ် သ့ၣ်ညါလၢပျီ ဝံၤဘျီန့ၣ် တဲဝဲ โดยภาพวิดีโอถูกเข้ารหัสและส่งไปยังเซิร์ฟเวอร์ในเทลอาวีฟและทางตอนใต้ของอิสราเอล တဲဝဲဒၣ်လၢ တၢ်ဂီၤဒီး video သ့ၣ်တဖၣ်န့ၣ် ဘၣ်တၢ်ဆှၢနုာ်ဝဲဒၣ်လၢ Tel Aviv အ server အပူၤ, အခီပညီန့ၣ်ဒီး ဒ်သိးလၢအံၣ်စရ့လးပှၤဘၣ်မူဘၣ်ဒါသ့ၣ်တဖၣ်ကကွၢ်ဝဲ တကးဒံးဘၣ် လၢအံၣ်စရ့လးအကီၢ်ဆၢလးတကပၤ ဘၣ်တၢ်ဆှၢဝဲဒၣ်တၢ်ဂီၤဒီး video သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်တခါဒ်တၢ်ကီ ဒ်သိးဒီးမ့ၢ်နီၤဖးဒံးဒီပုၢ်ဒီဝဲၢ် လၢ Hezbollah အဝဲသူဝဲဒၣ် pager လၢညါန့ၣ် ဖဲပှၤကးလီၤလၢပှၤယီၢ်န့ၣ် pager တခါ တၢ်သူဝဲပျံၤ phone connection သးအုးဝဲဒၣ်လၢအံၣ်စရ့လးကဂဲၤအီၤန့ၣ်သ့ မ့ၢ်ဝဲလဲၣ် ပှၤတဂၤ အံၣ်စရ့လး ဒုးတူာ်ထီၣ်ဝဲဒၣ် pager အ company တဖျၢၣ်န့ၣ် ဆါန့ၢ်ဝဲဒၣ် န Hezbollah အ pager န့ၣ် အဖျၢၣ်ပှဲၤကလးပှဲၤကလီလီၤ. တၢ်ခံသၢတနံၤဃီဃီ အ pager လၢအယီၢ်ဒ့လိၤကအုထီၣ်ထံၣ်န့ၣ် မဲာ်ဘျီၣ်စုတူာ်ယီၢ်ဒ့လီၤသီ သံလိာ်တဘျုးဂၤတၢ်တဘျီန့ၣ် တၢ် Hezbollah န့ၣ် နီၢ်ကီၢ်န့ၣ် အပလီၢ်သးဂ့ၤမး သးအုးဝဲဒၣ်လၢအံၣ်စရ့လးကဟဲအ phone အဃိသတးတသူကျိ phone ဘၣ် အဝဲမၤဝဲဒၣ်လၢမိၤစိၤပၤဃၣ် တၢ်ဆဲးကျိးဆဲးကျၢပကိးလၢ pager န့ၣ်လီၤ. ယဆိကမိၣ်သးဖိဒံဖိသၣ်တနီၤတသ့ၣ်ညါဘၣ် pager, pager ပီၣ်ထီၣ်သီခါန့ၣ် ဖဲန့ၣ်ခါယသးစၢ်ဒံးလီၤ, ယသးစၢ်ဒံးလီၤ. ပထံၣ်ဘၣ်လၢပှၤကးဃာ်ဝဲဒၣ်လၢပှၤယီၢ်ဒ့လိၤ, အဝဲ message ဟဲဝဲနုာ်လၢန pager ပူၤနကွၢ်လီၤ. ပှၤဆှၢန့ၢ်နၤ message အဃိသတးဒီးန့ၣ်ဒီး ပျံၤဝဲဒၣ်လၢအံၣ်စရ့လးက hack အ phone အဃိသတးဒီးသူဝဲဒၣ်လၢ pager မ့ၢ်ဝဲလဲၣ် ကံအံၣ်စရ့လးတပူၤ အံၣ်စရ့လးတ့ထီၣ် pager အ company တူာ်တဖျၢၣ်ဆါန့ၣ် Hezbollah, Hezbollah ပှ့ၤသူလဲၤလူၤ ကတၢၢ်ကတၢၢ်တၢ်ပလံၤဒၣ်ဂီၤထံၣ် ကအုကယၤပာ်. အဃိသတးဒီးန့ၣ် ယဆိကမိၣ်သးမ့မ့ၢ်လၢ phone အ connection အပတီၢ်သနာ်က့ တမ့ၢ်တၢ်ကီတၢ်ခဲလၢအံၣ်စရ့လးအဂီၢ်ဘၣ် ဒီးမ့ၢ်သပှၢ်ကတၢၢ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် แหล่งข่าวรายหนึ่งระบุว่า มุมกล้องมุมหนึ่งมีประโยชน์อย่างยิ่งในการระบุตำแหน่งที่จอดรถส่วนตัวของบอดี้การ์ด တဲဝဲဒၣ် camera အလီၢ်အိၣ်တတီၤ လၢ Tehran အဝ့ၢ်ပူၤန့ၣ် ကဲဘျုးကဲဖှိၣ်လၢအံၣ်စရ့လးအဂီၢ်ဒိၣ်မး. အဝဲ camera တဖျၢၣ်အံၤန့ၣ် ကပာ်ဖျါထီၣ်ဝဲဒၣ် အယၤတိၤလီၤ အလံၤ Khamenei အ bodyguard အပတုာ်ဃာ်ကါအလီၢ် ဝံၤဘျီန့ၣ်ဒီး တဲဝဲဒၣ် และให้ข้อมูลเชิงลึกเกี่ยวกับกิจวัตรประจำวันภายในบริเวณถนนปาสเตอร์ ဒီးတဲဝဲဒၣ် ပကထံၣ်ဘၣ်စ့ၢ်ကီးလၢ ပှၤသ့ၣ်တဖၣ်လၢအံၣ်စရ့လးအဲၣ်ဒိးသ့ၣ်ညါဝဲဒၣ်အဂ့ၢ်အကျိၤန့ၣ်ဒီး ကဖျါထီၣ်ဝဲဒၣ်လၢ camera အပူၤထီဘိတဘိယူၢ်ဃီ ဖဲကိးဝဲဒၣ်ကျဲတဘိအမံၤဝဲဒၣ်လၢ Pasteur အကျဲကပၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ รายงานยังระบุว่า มีการใช้อัลกอริทึมที่ซับซ้อนเพื่อเพิ่มรายละเอียดลงในแฟ้มข้อมูลของสมาชิกหน่วยรักษาความปลอดภัยของคาเมเนอี အပတီၢ်တုၤလၢအသုဝဲသ့ၣ်တဖၣ်န့ၣ် အံၣ်စရ့လးနီၤ နုာ်လီၤဝဲဒၣ် ဘၣ်ဃးဒီး အဝဲဒၣ် bodyguard ခါမ့န့ၣ်အံၤအ bodyguard သ့ၣ်တဖၣ်အဂ့ၢ်အကျိၤအယၤစွ့ လၢကွဲးလီၤဃာ်ဝဲဒၣ်သ့ၣ်တဖၣ်န့ၣ် အသုဝဲနုာ်လီၤဝဲဒၣ်န့ၣ်လၢပျီ အမံၤအသးနံၣ် မနုၤမတၤကကလဲၤသ့ၣ်ညါလၢကၠီပျီမီလီၤ. အတၢ်ဖံးတၢ်မၤဆၢကတီၢ်ခါလဲၤမၤတၢ်ကျဲဖဲလဲၣ် ဒီးတၢ်ခူသူၣ်မနုၤမတၤန့ၣ်မ့ၢ် ခီပညီတၢ်အိၣ်မူတၢ်အိၣ်ဂဲၤန့ၣ်ဒီး အံၣ်စရ့လးသ့ၣ်ညါဝဲလၢကၠီဖဲရ့ကနၤန့ၣ် တဲဝဲဒၣ် ဝံၤဘျီန့ၣ် Financial Times รายงานว่าอิสราเอลยังได้ก่อกวนส่วนประกอบของเสาสัญญาณโทรศัพท์มือถือประมาณ 12 เครื่องใกล้ถนนปาสเตอร์ တဲဝဲဒၣ်လၢအံၣ်စရ့လးနုာ်လီၤ hack ဝဲဒၣ် phone အစညါအတၢၢ်ခဲလၢာ် 12 တၢၢ် လၢအအိၣ်ဝဲဒၣ်လၢ Pasteur အကျဲ တဲဝဲဒၣ် ဘၣ်မတၤလၢအဝဲဘၣ်နုာ်လီၤဝဲဒၣ်လဲၣ်န့ၣ် တဲဝဲဒၣ် ทำให้โทรศัพท์ขึ้นว่าไม่ว่างเมื่อโทรเข้า และป้องกันไม่ให้สมาชิกคุ้มครองของคาเมเนอีได้รับคำเตือนใดๆ အဝဲဖဲပှၤမ့ၢ် phone အိၣ်ဝဲဒၣ် ခါမ့န့ၣ်အံၤအ bodyguard န့ၣ် ပှၤ phone နုာ်လီၤတန့ၢ်ဘၣ်, မၤသးဒ်သိးဒီး phone န့ၣ်တအိၣ်ခီဘၣ် တဲဝဲဒၣ်. အဝဲလဲၤ hack ဝဲဒၣ်ပတီၢ်တုၤလၢန့ၣ် ဝံၤဘျီန့ၣ် တၢ်ပလီၢ်ပဒီမ့ၢ်ဟဲဃီၤ ပဒိၣ်မ့ၢ်ဆှၢန့ၢ် ခါမ့န့ၣ်အံၤအ bodyguard လၢဟ့ တၢ်လီၤဘၣ်ယိၣ်အိၣ်န့ၣ် တဒိးန့ၢ်ဘၣ် message ဘၣ် တဲဝဲ. ဒီးနကျဲပကတၢၢ်ဝဲန့ၣ် ပှၤတဂၤတၢ်ဟ့ၣ်ပလီၢ်မနုၤမတၤမ့ၢ်အိၣ် bodyguard ကျၢၤဘၣ် တၢ်အဝဲ message နုာ်လီၤတန့ၢ် တဲဝဲဒၣ်. အဃိသတးဒီးန့ၣ် နကျဲကတၢၢ်ချံဝဲဒၣ်န့ၣ် တၢ်ကစီၣ်ကွဲးကဒီးဝဲ တဲဝဲဒၣ် เจ้าหน้าที่หน่วยข่าวกรองอิสราเอลรายหนึ่งเปิดเผยว่า ก่อนการโจมตีครั้งนั้น เรารู้จักเตหะรานดีเหมือนที่เรารู้จักเยรูซาเล็ม ဒီးကတၢၢ်ဟုသးလၢာ်လီၤဝဲဒၣ်ဖဲန့ၣ် အံၣ်စရ့လးအဘံၣ်ဘၢဖးဒိၣ်တဂၤပာ်ဖျါထီၣ်တဲဝဲဒၣ်လၢတဲညီလိၤလိၤတမ့ၢ်ခံအူကးကီးဘၣ်. အဝဲယရူၤၡလ့ၣ်အဝ့ၢ်န့ၣ် ပသ့ၣ်ညါကျဲဖိကျဲဆၣ်ကိးဘိဒဲးကၠၢ်ကၠၢ်လဲၣ်န့ၣ် ပသ့ၣ်ညါစ့ၢ်ကီးတ့ဟရၣ် အကျဲမုၢ်ကျဲဘိဒ်သိးဒီးပသ့ၣ်ညါယရူၤၡလ့ၣ်အကျဲမုၢ်ကျဲဘိန့ၣ်လီၤ. သ့ၣ်ညါဒ်သိးသိး မုၢ်မုၢ်နီၢ်နီၢ် လီၤတံၢ်လီၤဆဲးခဲလၢာ်ခဲဆ့, မီၢ်တကါတဘ့ၣ်န့ၣ် မုၢ်ဟါခီန့ၣ် ကဟဲက့ၤပတုာ်ဖဲန့ၣ် မုၢ်ဆါခါကလဲၤပတုာ်ဖဲန့ၣ် မုၢ်ဂီၤခီန့ၣ် လဲၤဆ့ၣ်နီၤအီၣ် coffee လၢန့ၣ်ဟါခီလၢလဲၤအီၣ် သ့ၣ်ညါပျီ သ့ၣ်ညါလၢကၠီဖ့ရ့ ခီပညီတၢ်အိၣ်သးလၢဝ့ၢ်တဖျၢၣ်ပူၤန့ၣ် သးသ့ၣ်ညါအဝဲတ့ဟရၣ်န့ၣ် ဂ့ၤထဲသိးဒီးယရူၤၡလ့ၣ်လီၤ. ဝံၤဘျီန့ၣ် အဝဲနုာ်လီၤ hack စ့ၢ်ကီးဝဲဒၣ် phone အ connection အိၣ်တခါကိးဝဲဒၣ် 8200 လၢဖဲန့ၣ်န့ၣ် မ့မ့ၢ်လၢယိၤကီၢ်န့ၣ်ဒီး phone အ connection န့ၣ် အိၣ်ဝဲဒၣ် 900, 950, 1900, 2100 အဝဲန့ၣ် phone အ connection လၢ တခါဘၣ်တခါ လၢပဒိၣ်ဟ့ၣ်လီၤဝဲဒၣ်အခွဲး အဃိသတးဒီးဖဲန့ၣ်န့ၣ် တဲဝဲဒၣ် หน่วยข่าวกรองสัญญาณ 8,200 အသုဝဲနုာ်လီၤဝဲဒၣ်န့ၣ်ထီဘိန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် แหล่งข่าวที่คุ้นเคยกับการใช้งานดังกล่าว เปิดเผยกับ Financial Times ว่าอิสราเอลยังคงใช้ทางคณิตศาสตร์ที่เรียกว่าการวิเคราะห์เครือข่ายสังคม เพื่อคัดกรองหมายเลขหลายพันล้านจุด และระบุศูนย์กลางการตัดสินใจและเป้าหมายใหม่ๆ အဝဲတဲဝဲဒၣ်ကကအံၤ တၢ်ကစီၣ်ဘံၣ်ဘၢတဂၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီး Financial Times န့ၣ် အံၣ်စရ့လးအပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် သူဝဲဒၣ်ဒ်သိးဒီးတၢ်ဒွးစဲးဖီကဟၣ် ဝံၤဘျီန့ၣ်ဒီး အဝဲကဟဲက့ၤ research ဃုသ့ၣ်ညါဝဲဒၣ် ဘၣ်ဃးဒီး တၢ်ဂ့ၢ်တၢ်ကျိၤ အတီၤလၢဟီၣ်ခိၣ်ဒီတဖျၢၣ်ညါလီၤ. တမ့ၢ်အဲၣ်ဒိးတဲဝဲဒၣ်ထဲတ့ဟရၣ်ဘၣ် ခဲလၢာ်အလီၢ်အတီၤလၢ หลายพันล้านจุด တမ့ၢ်လၢ หลายล้านจุด ဘၣ် หลายพันล้านจุด ဒီဒူၣ်ဒီထၢညါ တဲဝဲဒၣ်သူဝဲဃုသ့ၣ်ညါဝဲဒၣ်န့ၣ် ဒ်သိးဒီးကကဲဘျုးကဲဖှိၣ်ဝဲဒၣ်လၢအံၣ်စရ့လး တၢ်ဘံၣ်တၢ်ဘၢလီၢ်ခၢၣ်သးအဂီၢ် တကးဒံးဘၣ် အသုဝဲသ့ၣ်တပတုာ်ဝဲဒၣ်ထဲန့ၣ်ဘၣ် ဟးဃုသ့ၣ်ညါအါထီၣ်တၢ်ရုၢ်ရုၢ်န့ၣ်လီၤ. မ့မ့ၢ်ကန့ၣ် ယမ့ၢ်ပှၤမံၤဒိၣ်ဒီးဘၣ်သ့ၣ်ညါဝဲ ယမံၤအိၣ်လၢအသုဝဲစရီပူၤ ယထးလံ ယဆိကမိၣ်သးဒီး ယတမ့ၢ်ပှၤလၢမံၤဒိၣ်ဘၣ်အဃိ အံၣ်စရ့လးဘံၣ်ဘၢ တဃုသ့ၣ်ညါယၤဘၣ်. မ့မ့ၢ်ကကန့ၣ်န့ၣ် ယဆိကမိၣ်သး နကီၢ်ခိၣ်ကီၢ်နၢ်လၢဟီၣ်ခိၣ်ဒီတဖျၢၣ်ယၤတပူၤဒီး အံၣ်စရ့လးအတၢ်မဲာ်ချံနီတဂၤဘၣ်. မ့မ့ၢ်လၢတၢ်မၤနီၣ် မ့မ့ၢ်လၢပှၤတဂၤတၢ်ပာ်ဖျါဒ်အံၤန့ၣ်မး ယဆိကမိၣ်သး ကမၣ်လံမ့ၢ်ဝဲပှၤလၢအဒူအံၣ်စရ့လးဆူၣ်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 သ့ၣ်တဖၣ်န့ၣ် အိၣ်က့ၤတခါလီၤ. အံၣ်စရ့လးတၢ်ဝံသးစူၤမ့ၢ်လၢာ်ဒီး ဘၣ်တဘၣ်မ့ၢ်ကူၣ်သံတၢ်ဒီး နသံညီကၣ်ကံၣ်ကကန့ၣ်မး တၢ်တခါန့ၣ်လီၤဘံၣ်ဒိၣ်လံ ပှၤတဂၤဧၢ ဝံၤဘျီန့ၣ်ဒီးကွဲးဝဲဒၣ် หน่วยข่าวกรองของอิสราเอลอาศัยข้อมูลข่าวกรองทางสัญญาณ รวมถึงกล้องวงจรปิดที่ถูกแฮ็ก และเครือข่ายโทรศัพท์มือถือที่ถูกเจาะเข้าไป เพื่อยืนยันว่าคาเมเนอีและเจ้าหน้าที่ระดับสูงในบริเวณในเช้าวันที่จะมีการโจมตี တဲဝဲဒၣ်လၢအံၣ်စရ့လးအတၢ်ဘံၣ်တၢ်ဘၢပာ်ဖျါထီၣ်ဝဲဒၣ် အသုဝဲသ့ၣ်တဖၣ်န့ၣ် နုာ်လီၤကွၢ်ဝဲဒၣ်တၢ်ခဲလၢာ်ခဲဆ့လၢတၢ်အိၣ်သးတချုးလၢ ခါမ့ၣ်နံအံၤ ကဘၣ်တၢ်မၤသံအီၤအနံၤဒံးဘၣ်န့ၣ် သ့ၣ်ညါဝဲဒၣ်ခဲလၢာ်ခဲဆ့လၢအအိၣ်တၢ်လီၢ်တၢ်ကျဲဖဲလဲၣ်န့ၣ်န့ၣ်လီၤ. ဝံၤဘျီန့ၣ်ဒီး အကတၢၢ်န့ၣ်ကွဲးက့ၤဝဲဒၣ် ตามการรายงานนั้น ฝ่ายอเมริกันมีแหล่งข่าวที่เป็นอีกบุคคลหนึ่งที่ให้การยืนยันเช่นกัน တဲဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် တမ့ၢ်ထဲလၢအံၣ်စရ့လး အတၢ်မဲာ်ချံပာ်ဖျါထီၣ်ဝဲဒၣ်ဘၣ်, အမဲရကၤအတၢ်မဲာ်ချံတဂၤအကျါစ့ၢ်ကီး ပာ်ဖျါဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. မ့မ့ၢ်ကန့ၣ်န့ၣ်ဒုးပှၤတဂၤဧၢ အံၣ်စရ့လးတၢ်ဘံၣ်တၢ်ဘၢန့ၣ်ဒုး အပတီၢ်ထီန့ၢ်ဒံးလၢပသ့ၣ်ညါအီၤန့ၣ်လီၤ. လၢညါန့ၣ်ဒုးပသ့ၣ်ညါတၢ် လၢညါမ့ၢ်ဖဲတၢ်ဒိ ပမ့ၢ်သ့ၣ်ညါ တကမဲာ်ခံကမဲာ် ဘၣ်ဆၣ်ခဲခါအံၤန့ၣ်ဒုး ပကသ့ၣ်ညါအါထီၣ်ဒံးတဘျုးကမဲာ် လၢအသုဝဲသ့ၣ်တဖၣ်န့ၣ် အခီၣ်ခါန့ၣ် ထီယံာ် လဲၤတၢ်ဖးယံာ်အါဒိၣ်န့ၢ်ဒံးလၢပသ့ၣ်ညါအီၤန့ၣ်လီၤ. အဃိသတးဒီးန့ၣ်ဒုး မ့မ့ၢ်ဘၣ်ဃးထဲ ခါမ့နံအံၤ အဂ့ၢ်အကျိၤထဲတဂၤန့ၣ်ဒုး တမ့ၢ်တၢ်ကီတၢ်ခဲလၢအဝဲအဂီၢ်ဘၣ်. အဃိသတးဒီးန့ၣ်ဒီး ဒ်သိးလၢယတဲန့ၣ် မ့မ့ၢ်ကန့ၣ် မ့ၢ်သ့ၣ်ညါဝဲဒၣ်မ့ၢ်လၢာ်ကကန့ၣ်ဒီးတၢ် အိၣ်က့ၤတခါလီၤလၢကမၤဝဲဒၣ်ဖဲလဲၣ်တနံၤလဲၣ် ဒီးမၤဝဲဒၣ်သ့န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.